တဲဒၣ်သးကမၢအီၤယၤဖးယံာ်လံ, အဃိသတးသးကမၢအီၤယၤတနံၤညါအံၤ, ဆိကမိၣ်ဒီးနီၢ်သးကညီၤ သးမၢဖးယံာ်လံ, တဲဒၣ်န့ၣ်လီၤ. မ့ၢ်တဲလၢတန့ၢ်ဘၣ်ဒီး အဝဲတဲဖးယံာ်လံဘၣ် ယတဲန့ၢ်ဘၣ်ဒီး ယတဲန့ၣ်လီၤ. ယတဲဘၣ်လၢမတၤဟ့ၣ်လဲၣ်, ဘၣ်လၢတံၤသရၣ်တစဲးဟ့ၣ်လၢ ဆိကမိၣ်ဒ်ဒီး လၢတံၤသရၣ်ဟ့ၣ်ဒ် ယကဟဲဒီးဟ့ၣ်ဂံၢ်ဘါကစၢ်ယွၤကလုၢ်ကထါလီၤတဂီၤ, လၢယဘၣ်ဟ့ၣ်နဲၣ်ကဘၣ်လၢပလီၢ်ပှၤဆိကမိၣ် ဒ်လဲၣ်ဒ်လဲၣ်ဂ့ၤ ဟီတဂီၤညါအံၤ ပကအိၣ်ဒၣ်လၢပကဒုးသ့ၣ်နီၣ်ထီၣ်လိာ်သးလီၤ. တမ့ၢ်တၢ်ဂံၢ်တၢ်ဘါဟ့ၣ်ဂံၢ်ဘါလၢတလီၤဆီဘၣ်. ခီယတဲလၢတဘၣ်ကွၢ်လၢယနီၢ်ခိက့ၢ်ဂီၤဒီး တဘၣ်ဆၢတဲာ်ဝဲယတၢ်ကစီၣ်အလုၢ်အပှ့ၤတဂ့ၤ, ဒီးတဘၣ်ကွၢ်လၢယတၢ်ကူၣ်ဘၣ်ကူၣ်သ့အပတီၢ်ဒီးဆၢတဲာ်ဝဲယတၢ်ကစီၣ်အလုၢ်အပှ့ၤလီၤ. ကစၢ်ယွၤအကလုၢ်ကထါလၢကသီၣ်တခီညါအံၤတဂ့ၤမး, မ့ၢ်ကွၢ်လၢယနီၢ်ခိက့ၢ်ဂီၤဒီး ယတၢ်ကူၣ်ဘၣ်ကူၣ်သ့အပတီၢ်ဒီး မ့ၢ်တၢ်လၢဆံးစှၤလီၤဖုၣ်ဒိၣ်မးလီၤ. ဒီးပကဒိကနၣ်ဖိလၢကစၢ်ယွၤကလုၢ်ကထါန့ၣ်လီၤ. ဒီး လံာ်ထါစံးထီၣ်ပတြၢၤ ဖဲပကၠီသရၣ်ဖးက့ၤလၢအသိးလီၤ. စံးထီၣ်ပတြၢၤ 103 ဆၢဖိ 15 တုၤလၢ 16 စံးဘၣ်ပှၤကလုာ်အသိး ပှၤကညီမုၢ်နံၤသပှၢ်တဂ့ၤ မၤသးဒ်သိးမီၢ်မံၤအသိးဒီး ကၠိဖိလီၤမံၤလီၤတၢ်ခဲထီၣ်က့ၤလီၤ. အဃိသတးဒီးလံာ်ထါစံးထီၣ်ပတြၢၤတဘ့ၣ်လၢဘၣ်တၢ်ကွဲးန့ၢ်ပှၤလၢပှၤအါဂၤ, စီၤလိၤစီၤပၤမ့ၢ်ဂ့ၤ, ပှၤကူၣ်ဘၣ်ကူၣ်သ့မ့ၢ်ဂ့ၤဒီးဝံသ့ၣ်တဖၣ်, ဒီးပှၤလၢအကွဲးအါကတၢၢ်ကျါန့ၣ် စီၤဒၤဝံးကွဲးဒၣ်အယုၢ်န့ၣ်ဒီး 73 ယုၢ်, ဘၣ်တၢ်ဃုထၢသ့ၣ်ညါလီၤ. မ့ၢ်ဝဲလီၢ်ခံန့ၣ်ဒီး လံာ်ထါစံးထီၣ်ပတြၢၤဒီး ဘၣ်တၢ်ကွဲးအီၤဘၣ်ဃးဒီးတၢ်ဂ့ၢ်သ့ၣ်တဖၣ် ဘၣ်ဃးဒီးအါတက့ၢ်လၢတၢ်စံးဘျုးစံးဖှိၣ်ဒီးတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ဒီးတၢ်စံၣ်ညီၣ်လၢဘၣ်ပှၤတတီတလိၤသ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်က့ၤဒီး လၢတၢ်စံးထီၣ်ပတြၢၤအပူၤန့ၣ်ဒီး ဘၣ်တၢ်ယဲၢ်ထီၣ်ဝဲဒၣ်, လံာ်ထါစံးထီၣ်ပတြၢၤဘၣ်တၢ်ယဲၢ်ထီၣ်ဝဲဒၣ်ဘျီ 176 ဘျီ, ဘၣ်ဃးလၢ တၢ်စံးထီၣ်ပတြၢၤကစၢ်ယွၤအဘျုးအဖှိၣ်န့ၣ်လီၤ. မ့ၢ်လၢတၢ်ဆိၣ်ဂ့ၤဆိၣ်ဝါန့ၣ် ယဲၢ်ထီၣ်ဝဲဒၣ်ဘျီ 92 ဘျီညါန့ၣ်လီၤ. အဃိသတးန့ၣ်ဒီး ပကမၤလိသကိးတဂီၤညါအံၤ တၢ်ဂ့ၢ်ဒ်ယပာ်လီၤအသိးန့ၣ်လီၤ. တၢ်ဂ့ၢ်လၢယပာ်လီၤန့ၣ်မ့ၢ်လီၤ စံးဘျုးယွၤလၢ ဟ့ၣ်ပှၤပမုၢ်နံၤသ့ၣ်တဖၣ်, ဘၣ်မနုၤအဃိလဲၣ်, အဝဲတဂီၤညါအိၣ်ဒၣ် ပှၤဃိဒီးစံးဘျုးယွၤဒီးနံၤဖျဲးအဃိသတးန့ၣ် စံးဘျုးယွၤလၢဟ့ၣ်ပှၤမုၢ်နံၤသ့ၣ်တဖၣ် တၢ်စံးဘျုးယွၤန့ၣ်မ့ၢ်တၢ်လၢ အရ့ဒိၣ်လၢပတၢ်အိၣ်မူပူၤဒီးမ့ၢ်တၢ်တခါလၢပဂံၢ်ထီၣ်ယွၤတၢ်ဘျုးအဖှိၣ်န့ၣ်လီၤ. ပနံၤအိၣ်ဖျဲၣ်ဒီးတၢ်စံးဘျုးယွၤန့ၣ် မ့ၢ်တၢ်တခါလၢ အလီၢ်အိၣ်ဝဲဒၣ်လၢပဝဲနၤယၤဒီး ပဘၣ်ဂံၢ်ထီၣ်ဒီးဘၣ်စံးဘျုးက့ၤယွၤ, ပစံးဘျုးက့ၤယွၤန့ၣ်ဒီး မ့ၢ်တၢ်တခါလၢပကွၢ်ကဒါက့ၤ တၢ်လၢပလဲၤခီဖျိတ့ၢ်အီၤသ့ၣ်တဖၣ် ဒီးပထံၣ်သ့ၣ်ညါက့ၤဝဲ ပတၢ်အိၣ်မူအထီၣ်အလီၢ်, ဒီးပတၢ်အိၣ်မူအလုၢ်အပှ့ၤသ့ၣ်တဖၣ်ဒ်လဲၣ်, ဒီးပသ့ၣ်ညါဘၣ်ဝဲယွၤတၢ်ဆှၢပှၤသ့ၣ်တဖၣ်, ဒီးတၢ်လဲၤခီဖျိသ့ၣ်တဖၣ် ယွၤဆှၢပှၤဒီးပန့ၢ်ဘၣ်ထီၣ်ဝဲဒၣ်တၢ်ဂံၢ်တၢ်ဘါလၢ ပကနာ်န့ၢ်အါထီၣ်ယွၤလၢပဆှၢကဒီးပှၤဆူညါန့ၣ်လီၤ. ဒီးလၢပစံးဘျုးယွၤအဃိမ့ၢ် ပမၤဘၣ်ကစၢ်ယွၤအသးဒီး ခီဖျိလၢပသ့ၣ်ညါစံးဘျုးကစၢ်ယွၤအဃိသတးဒီး တၢ်ထုကဖၣ်သ့ၣ်တဖၣ်စ့ၢ်ကီး ဘၣ်တၢ်စံးဆၢအီၤန့ၣ်လီၤ. လၢတၢ်န့ၣ်အဃိဒီး ပကမၤလိသကိးဝဲဒၣ်လၢ ဒ်လာ်အံၤအသိး တၢ်နီၤဖးဒ်ကဟဲလာ်အံၤအသိးန့ၣ်လီၤ. လၢဘၣ်ဃးတၢ်စံးဘျုးက့ၤယွၤန့ၣ်လီၤ. တၢ်ဂ့ၢ်ဖိတၢတဘီန့ၣ်တဲဒၣ်လၢ ကွၢ်ကဒါက့ၤပလီၢ်ခံဒီးစံးဘျုးက့ၤယွၤ, ပဘၣ်ကွၢ်ကဒါက့ၤပလီၢ်ခံအစိၤယွၤ ပကွၢ်ဖဲ ထါစံးထီၣ်ပတြၢၤ 103 အဆၢဖိ 15, 16 ဖဲန့ၣ်စံးဒၣ်လၢ ပမုၢ်နံၤသ့ၣ်တဖၣ်မၤသးဒ် မီၢ်မံၤအသိးလီၤ. အဃိသတးန့ၣ်ဒီး ကၠိဖိန့ၣ်ဃ့ထီၣ်ကွံာ်ဝဲဒီး လီၤမုၢ်လၢ်ဘၢတၢ်လီၤ. အဃိသတးန့ၣ်ဒီး ပဝဲပှၤကညီသ့ၣ်တဖၣ်စ့ၢ်ကီး ပတၢ်မူမ့ၢ်ဒ်န့ၣ်လီၤ. ဆၢကတီၢ်မ့ၢ်ဘၣ်ဒီး ပကဘၣ်လီၤမုၢ်လီၤဘဲ လီၤဆူလီၤပျံၤကွံာ်ဝဲဒ်နီၢ်မံၤအသိးလီၤ. အဃိသတးန့ၣ်ဒီး အလီၢ်လၢကဘၣ်မ့ၢ်ပှၤလၢအသ့ၣ်ညါစံးဘျုးက့ၤယွၤ ဆှၢပယွၤလၢပတၢ်မူန့ၣ်လီၤ. ပကွၢ်က့ၤ ဒီးပဘၣ်စံးဘျုးက့ၤယွၤဒ်သိး စီၤဒၤဝံးဒီးစီၤဒၤဝဲ မ့ၢ်ပှၤတဂၤလၢစံးဘျုးယွၤလၢတၢ်မူအဃိသတးန့ၣ်ဒီး ဘၣ်တၢ်စံးတဲဂ့ၤတုၤလၢမုၢ်မဆါနံၤညါအံၤ နီၢ်ကစၢ်ဝဲစံးဘျုးယွၤ စံးထီၣ်ပတြၢၤယွၤ, ပထံၣ်ဘၣ်ဖဲလၢ ဘၣ်တၢ်ဟ့ၣ်ဆူၣ်ဝဲတလါစီဆှံအဆၢကတီၢ် နီၢ်ကစၢ်ဝဲစံးဘျုးယွၤ, စံးထီၣ်ပတြၢၤယွၤတုၤဒၣ်လဲာ်လၢ ပတဲလဲၣ် ဘှံးလီၤကွံာ်ဝဲစီၤပၤကိးကးသ့ၣ်တဖၣ်ဒီး ဂဲၤကလံၤစံးထီၣ်ပတြၢၤယွၤဒီး တုၤဒၣ်လဲာ်လၢအမါ န့ၣ်ဒီး ထံၣ်အီၤလၢ စံးအီၤလၢမ့ၢ်ဒၣ် တၢ်ဒိလီၤလၢပှၤပျုၢ်ဒၣ်လဲာ်တၢ်န့ၣ်လီၤ. အဃိဒီး ပဝဲနၤယၤသ့ၣ်တဖၣ်လီၢ်လၢပဘၣ်သ့ၣ်ညါစံးဘျုးက့ၤကစၢ်ယွၤ, ဒီးကွၢ်လိသကိးဒ်စီၤဒၤဝံး စီၤပၤစီၤဒၤဝံးတၢ်စံးဘျုးယွၤန့ၣ်လီၤ.